မ်သုဘၣ်အမုာ်ထီဘိတက့ၢ်. တနံၤအံၤ ခီဖျိလၢကစၢ်ယွၤအကလုၢ်ကထါ လံာ်စီဆှံန့ၣ် သးအိၣ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး တၢ်ဂ့ၢ်လၢအစံးဝဲဒၣ် ပျဲယွၤအတၢ်ကပီၤ လ့ကပီၤနကျဲ. ဝံမံကၤအဆၢဒိၣ် 7 အဆၢဖိ 8, ယဒုၣ်ယဒါဧၢ, သးခုလၢယဖီခိၣ်တဂ့ၤ, ယမ့ၢ်လီၤဃံၤနာ်သက့ဒီး, ယကဂဲၤဆၢထၢၣ်က့ၤလီၤ. ယမ့ၢ်ဆ့ၣ်နီၤလၢတၢ်ခံးကျါနာ်သက့ဒီး, ယွၤမ့ၢ်ယတၢ်ကပီၤလီၤ. လံာ်စီဆှံတဆၢအံၤ တဲဖျါထီၣ်တၢ်ဂ့ၢ်ခံမံၤန့ၣ်လီၤ. အခီၣ်ထံးတမံၤမ့ၢ်ဝဲ, ယဒုၣ်ယဒါဧၢ, သးခုလၢယဖီခိၣ်တဂ့ၤ, ယမ့ၢ်လီၤဃံၤနာ်သက့ဒီး, ယကဂဲၤဆၢထၢၣ်က့ၤလီၤ. တၢ်လၢဒုၣ်ဒါန့ၣ် အဲၣ်ဒိးဝဲထဲပကလီၤဃံၤ, ဒီးဟးဂီၤကွံာ်ဝဲအဂီၢ်န့ၣ်လီၤ. ဒီးဒုၣ်ဒါအတၢ်သးခုအဒိၣ်ကတၢၢ်န့ၣ် မ့ၢ်ဖဲပလီၤဃံၤဒီး ပတဂဲၤဆၢထၢၣ်က့ၤအခါန့ၣ်လီၤ. ဝံမံကၤအနီၢ်ကစၢ်ဒၣ်ဝဲ ဘၣ်လဲၤခီဖျိတၢ်ဒ်ပှၤလၢအလီၤဃံၤတဂၤအသိး, ခီဖျိလၢအဒုၣ်အဒါအဃိန့ၣ်လီၤ. ဘၣ်ဆၣ် ဝံမံကၤစံးဘၣ်အဒုၣ်အဒါတဖၣ်ဒ်အံၤ, ယဒုၣ်ယဒါဧၢ, သးခုလၢယဖီခိၣ်တဂ့ၤ, ယမ့ၢ်လီၤဃံၤနာ်သက့ဒီး, ယကဂဲၤဆၢထၢၣ်က့ၤလီၤ. စီၤပ့းတရူး မ့ၢ်တၢ်မၢဖိတဂၤလၢပိာ်ကစၢ်ခရံာ်အခံန့ၣ်လီၤ. ဘၣ်ဆၣ် လီၤဃံၤဝဲဒၣ်လၢသမၢဘၣ်ကစၢ်ခရံာ်န့ၣ်လီၤ. သနာ်က့ တလီၤဃံၤကွံာ်တစိၤသးဒ်စီၤယူဒၤအံၣ်စကၤရံးအသိးဘၣ်. ဖဲသ့ၣ်ညါဝဲလၢလီၤဃံၤန့ၣ် အဝဲဂဲၤဆၢထၢၣ်က့ၤဝဲတဘျီဃီအဃိ, ဒုၣ်ဒါတသးခုဘၣ်လၢအဃိန့ၣ်ဘၣ်. တၢ်ခံမံၤတမံၤမ့ၢ်ဝဲ, ယမ့ၢ်ဆ့ၣ်နီၤလၢတၢ်ခံးကျါနာ်သက့ဒီး, ယွၤမ့ၢ်ယတၢ်ကပီၤလီၤ. တၢ်ခံးမ့ၢ်တၢ်ပျံၤအလီၢ်ဘၣ်ဆၣ်, တဘျီဘျီ ပတၢ်အိၣ်မူမၤအသးဒ်ပအိၣ်ဘၣ်လၢတၢ်ခံးယိာ်အကျါန့ၣ်လီၤ. ဝံမံကၤအနီၢ်ကစၢ်ဒၣ်ဝဲ လဲၤခီဖျိဘၣ်တၢ်လဲၤခီဖျိဒ်ပှၤဘၣ်ဆ့ၣ်နီၤအိၣ်လၢတၢ်ခံးကျါ, ခီဖျိလၢအဒုၣ်အဒါအဃိန့ၣ်လီၤ. ဘၣ်ဆၣ် လၢတၢ်ခံးအပူၤဒၣ်လဲာ် ဝံသ့ၣ်ညါဝဲလၢ ကစၢ်ယွၤမ့ၢ်အတၢ်ကပီၤန့ၣ်လီၤ. ဒ်ဝံမံကၤအသိး, ပကဘၣ်သ့ၣ်ညါလၢယွၤမ့ၢ်တၢ်ကပီၤလၢပဂီၢ်အဃိ, ပမ့ၢ်တုၤဆူတၢ်ခံးယိာ်အပူၤဒၣ်လဲာ်, ယွၤအတၢ်ကပီၤ ကလ့ကပီၤပကျဲဒီး ကဆှၢက့ၤပှၤဆူတၢ်ပူၤဖျဲးန့ၣ်လီၤ. မုၢ်မဆါတနံၤညါအံၤ, ယထံၣ်ဘၣ်ပှၤသးစၢ်တနီၤ ဆ့ၣ်နီၤလၢတၢ်ခံးကျါ ကျၢၢ်ဘၢအသးဝံၤ, ဒွဲၣ်အူထီၣ်ဝဲဒၣ်ကသံၣ်မူၤကသံၣ်ဘှီးဝံၤဒီး, လူၤကသါနုာ်ဝဲဒၣ်ဆူအကိာ်ပူၤအနါဒ့ပူၤန့ၣ်လီၤ. ဘၣ်ယိၣ်ဝဲထဲမ့ၣ်အူအလုၢ်န့ၣ် ကဟးထီၣ်ကလီဆူတၢ်ချၢအဃိ, လူၤကသါနုာ်ဝဲခဲလၢာ်န့ၣ် ယထံၣ်ဘၣ်လၢယမဲာ်န့ၣ်လီၤ. တၢ်အံၤဘၣ်ကူဘၣ်ဂာ်တုၤလၢ ဒူသဝီတၢ်အိၣ်ဖှိၣ်လၢာ်လံ. တၢ်မၤဟးဂီၤတၢ်အကျဲတဘိအံၤ မ့ၢ်တၢ်လီၤသးအုးဒိၣ်မးလီၤ. ဖိသ့ၣ်လံၤသ့ၣ်, တၢ်ခံးတၢ်နၤန့ၣ် မၤဟါမၢ်တၢ်ခံးလၢနပူၤတသ့ဘၣ်. မ့မ့ၢ်ထဲတၢ်ကပီၤန့ၣ် မၤဟါမၢ်ကွံာ် တၢ်ခံးတၢ်နၤလၢနပူၤသ့ဝဲန့ၣ်လီၤ. တၢ်သူၣ်က့ၣ်သးကါန့ၣ် မၤဟါမၢ်ကွံာ် တၢ်သူၣ်က့ၣ်သးကါတသ့ဘၣ်. မ့မ့ၢ်ထဲဒၣ်တၢ်အဲၣ်တၢ်ကွံန့ၣ် မၤဟါမၢ်ကွံာ်တၢ်သူၣ်က့ၣ်သးကါသ့ဝဲဒၣ်န့ၣ်လီၤ. တနံၤအံၤ, ဝံမံကၤဒုးသ့ၣ်နီၣ်ထီၣ်ပှၤ အတၢ်လဲၤခီဖျိတဖၣ်အံၤ, တဘၣ်ဒုးနုာ်လီၤအီၤလၢနနၢ်တခီဒီး ဒုးဟးထီၣ်ကွံာ်အီၤလၢအဂၤတခီတဂ့ၤ. ဘၣ်မနုၤအဃိလဲၣ်န့ၣ်, တၢ်ကတိၤလၢအတလီၣ်ဖျါထီၣ်ခရံာ်အတၢ်ကပီၤန့ၣ် မၤအါထီၣ်ဒၣ်ထဲတၢ်ခံးတၢ်နၤအဃိန့ၣ်လီၤ. တံၤသကိးသ့ၣ်, ပျဲယွၤအတၢ်ကပီၤ လ့ကပီၤနကျဲတက့ၢ်. နမ့ၢ်ဒိးန့ၢ်ဘၣ်ယွၤအတၢ်ကပီၤန့ၣ်, လၢတၢ်ခံးယိာ်အကျါဒၣ်လဲာ်, ဒ်သိးနကပျဲနတၢ်ကပီၤ ကပီၤထီၣ်ဒီး မၤနၢၤကွံာ်တၢ်ခံးလၢယွၤအတၢ်ကပီၤအစိအကမီၤအဂီၢ်, တနံၤအံၤမ့ၢ်တၢ်ဟ့ၣ်ဂံၢ်ဟ့ၣ်ဘါဒီး ဒုးသ့ၣ်နီၣ်လိာ်သးခီဖျိကစၢ်ယွၤအကလုၢ်ကထါလၢအမူဝဲန့ၣ်လီၤ. မ်ယွၤလၢအမူဝဲတဂၤ ကဆိၣ်ဂ့ၤဘၣ် ပှၤလၢဒိကနၣ်တၢ်သ့ၣ်တဖၣ်ကိးဂၤဒဲးတက့ၢ်.